နၢ်ဟူဘၣ်လၢ radio ချၢပာ်ဖျါထီၣ်ဝဲဒၣ်လၢ အဝဲန့ၣ်သုးပာ်ဖှိၣ်သ့ၣ်တဖၣ် ခးလီၤတဲာ်ပယီၤကဘီယူၤတဘ့ၣ် ပသးခုဒိၣ်မးနီၤ, မ့ၢ်တၢ်သးခုဖးဒိၣ်လီၤနီၤ, ခးတဘျီတဘ့ၣ်တဘျီတဘ့ၣ်ဝံၤလီၤမ့ၢ်ဧါ, ဘၣ်ကဲထီၣ်ပှဲၤလီၤခါဆူမဲာ်ညါန့ၣ်, လိၣ်ဒီးတၢ်ဃူတၢ်ဖိးလီၤ ကညီဖိသ့ၣ်ထီဘိန့ၣ်ပတဲလီၤ, ကဘီယူၤဝဲန့ၣ် ယကွၢ်ကးတူၢ်ကးဘျဲးလၢဒီး ပယီၤသုးနာ်က့ လဲၤလီၤကွၢ်ကၠူၣ်ဝဲယံၤဒီးန့ၣ်, အဃိန့ၣ် ဘၣ်ဆိကမိၣ်ဒီပုၢ်ဝဲၢ်သ့ၣ်တဖၣ် ပတဲဆါန့ၣ် ရၤလံထီဘိန့ၣ် တလိၣ်ဘၣ်တၢ်ဃူတၢ်ဖိးဒီး တဲတကိးတၢ်ဃူတၢ်ဖိးအံၤ, ယလီၤမ့ၢ်ဒ့ခံလီၤ ယနာ်ယတၢ်မိၣ်ဒ့ခံသးယဲၢ် တၢ်ညါဒ်သိးတဲတသ့ယဲၢ်ဘၣ်မ့ၢ်ဧါ တဲတကိးပှၤလၢအဂ့ၤ တဲဒီးတဂၤဒီးတဂၤဒီး ပကိညါကဲ အိၣ်ဆူၣ်အိၣ်ချ့အိၣ်ဆ့ hello hello, ခဲယဟးလိာ်ကွဲလၢ စနိကျါ, ဟးလိာ်ကွဲလၢစနိကျါအံၤ မၤတဘၣ်ဘၣ်. စနိလီၤနာ်က့သ့ၣ်ဂ့ၤ အကဲစနိက့ၤထီၣ်ဝဲဒၣ် စနိလီၤမးမုၢ်ကိၢ်လီၤ. ပနၢ်ဟူဘၣ်လၢပုၢ်ဖိဝဲၢ်ဖိတဂၤ ပာ်ဖျါန့ၢ်ယၤတၢ်စံးတၢ်ကတိၤတခါဒီး ယနၢ်ဟူဘၣ်ဒီးသးတမုာ်ယံၤဘၣ်. နာ်က့တဘၣ်ဃူကျဲလီၤမး ပအိၣ်လၢထံချၢကီၢ်ချၢ ယအဲၣ်ဒိးတဲသးပဖိဒံဖိသၣ်သူၣ်ကၢ်သးဘီလၢ အဒီတကိးဒီးယၤသ့ၣ်တဖၣ်မ့ၢ်ဂ့ၤ မၤသကိးတၢ်လၢ ပတၢ်မၤလီၢ်သ့ၣ်တဖၣ်မ့ၢ်ဂ့ၤမး ပမ့ၢ်ထံၣ်လၢပုၢ်တဂၤလီၤဃံၤ ဝဲၢ်တဂၤလီၤဃံၤ သကိးတဂၤလီၤဃံၤန့ၣ် ပကဟ့ၣ်ဂံၢ်ဘါသကိးလီၤပသးမးနီၤ ပအဲၣ်ဒိးတဲသးယဲန့ၣ် ကဲထီၣ်တၢ်ကီတၢ်ခဲဖးဒိၣ်ညါ မၤတဘၣ်ဘၣ်. အဃိန့ၣ် ပှၤထံပှၤကီၢ်န့ၣ် ပအိၣ်မူကဘၣ်သ့လီၤမး ပအိၣ်မူမ့ၢ်တသ့န့ၣ် ကဲထီၣ်တၢ်လီၤဃံၤလၢပဂီၢ်လီၤ ပအဲၣ်ဒိးတဲသး. ဒ်တမ့ၢ်ဘၣ်ကီဘၣ်ခဲဘၣ်နးဘၣ်ဖှီၣ်လီၤန့ၣ် မတၤမၤတကွၢ်နါစိၤတမဲာ်လၢၤဘၣ်. အဃိန့ၣ် ပထံၣ်ဘၣ်တယါဒီး ပနၢ်ဟူဘၣ် ထံၣ်ဘၣ်တၢ်တဂၤ ပနၢ်ဟူဘၣ် အဝဲကိးယၤ phone ကမး ကဲတၢ်သးဘၣ်ဒိတခါယမးယတဲသး အမ့ၢ်ဘၣ်သးစၢ်ဖိလီၤ. အဝဲဒိးလၢကလဲၤဆှီထီၣ်ဂ့ၤ ကလဲၤဒိဝဲဒၣ် ID မး ID န့ၣ် အတၢ်တလၢတကဲး တုၤမ့ၢ်အဝဲလဲၤဘျီဒီး ပှၤလၢရူလီၤဒီး ပှၤတဲအီၤလၢ ခီပညီပှၤပ့ၤတၢ်ကၠီလံမး ပှၤမၤအူမၤဒါတဖီခိၣ် ပဒိၣ်ပှၢ်လၢရူတ့ၢ် ပှၤပ့ၤတၢ်ကၠီလံ မၤတဘၣ်နီတခါလၢၤ green card ဒီးတန့ၢ်လၢၤလၢၤ ID ဒီးတန့ၢ်လၢၤလၢၤ social ဒီးမတၤ ပှၤခီပညီမၤဟးဂီၤတၢ်ကၠီလံဒီး ကဲတၢ်သးဘၣ်ဒိဖးဒိၣ်ညါ ပဘၣ်မၤဒ်လဲၣ် ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ဟ့ၣ်ကူၣ်ဟ့ၣ်ဖးလိာ်သးယံၤ မ့မ့ၢ်ယၤဒုး ယမၤတဘၣ်လၢၤယံၤဘၣ် နာ်က့ဟီဒုဒီး တသ့ဖဲအသ့ဒီး ပဘၣ်ကွၢ်တၢ်ဆူ တၢ်ဖီခိၣ်တဂၤအိၣ်ဒီး ပဘၣ်ဃ့တကိးတၢ်လီၤ ပဘၣ်ဃူကျဲဃူဖိလီၤမး ပအဲၣ်ဒိးတဲသးယဲန့ၣ်မ့ၢ်ဧါ မ့ၢ်ကြၢးဆှၢက့ၤလၢ ထံလီၢ်ကီၢ်ပူၤဒီး ဆှၢမ့ၢ်သ့ဒီး ပကဆှၢက့ၤကွၢ် ပဃူတကိးကျဲ တၢ်အိၣ်ဖှိၣ် ဒီးတၢ်ကရၢကရိသ့ၣ်တဖၣ်နီၤ နီၢ်ကီၢ်န့ၣ် ပှၤကဆှၢမး ပှၤကဆှၢက့ၤအီၤ ဘၣ်ဆၣ်သနာ်က့န့ၣ် ခီဖျိလၢ ထံလီၢ်ကီၢ်ပူၤ တၢ်အိၣ်သးကီၢ်ပယီၤ တၢ်အိၣ်သးတဂ့ၤတဘၣ်တကြၢးတဘၣ်အဃိန့ၣ် ပှၤတဆှၢဘၣ်မး ဒီးကစၢ်ဒွးလၢမ့ၢ်နံၣ်မၤဘၣ်တၢ်ဖံးတၢ်မၤဒီး ကကိညါဝဲတကဲးန့ၣ်ဒွးဝဲ အဃိန့ၣ် ပဘၣ်ဟ့ၣ်ဂံၢ်ဘါသကိးလိာ်သးလီၤ ပကဲထီၣ်ပှၤကညီအံၤ အဝဲဃ့ယၤ phone number မ့ၢ်နၤကလီၤမး ဖိဒိၣ်တဂၤလဲၤဟ့ၣ်လီၤလီၤဒီး အဝဲကိးယၤ phone မ့ၢ်နၤတဝီ ဒီးလၢတဂီၤညါကလဲၤ ဆှီထီၣ်ဝဲဒၣ် ကလဲၤဆှီထီၣ်ဝဲဒၣ် ID မး လဲၤဒိဝဲတန့ၢ်လၢၤဒီး ပှၤပ့ၤဝဲဒၣ်ကၠီလံဒီး အဃိန့ၣ် ကဲထီၣ်သးဘၣ်ဒိဖးဒိၣ် မၤသီၣ်ဒ်ဝဲဒၣ် အီ နသ့ၣ်နမၤသီၣ်ဒီးယုၢ်နမၤဘၣ်ဝဲလဲၣ် နတၢ်ထူၣ်ဆၢဒီးမ့ၢ်အီၤလဲၣ်ဒီး ဟးဒီးဝဲဘၣ်ခံဂၤထိလိာ်သးတကဲအီၤလၢကါပူၤ လဲၤမၤယၤတၢ်မၤဟဲက့ၤ ဘၣ်ကွၢ်ပၠးဒီးနၤယဲအံၤ ကွဲထိလီၤတပုၢ်တသီၣ်ဘၣ် မ့ၢ်ဖးခၢၣ်ယံၤ အဃိန့ၣ် ကဲထီၣ်တၢ်သးဘၣ်ဒိဖးဒိၣ်ညါနီၤ ဒီပုၢ်ဒီဝဲၢ်တံၤဖိသကိးသ့ၣ်တဖၣ်နီၤ ပတဘၣ်ကွၢ်ဆံးကွၢ်တလီၤလီၤပသးဘၣ် ပကဲထီၣ်ပှၤကညီဘၣ်ကီဘၣ်ခဲဘၣ်နးဘၣ်ဖှီၣ်န့ၣ် ပှၤတဂၤလၢအိၣ်မူမ့ၢ်ဘှီလီၤက့ၤအသးန့ၣ်န့ၣ် မ့ၢ်တၢ်ဂ့ၤလီၤမး မ့ၢ်လၢပအိၣ်လၢပထံလီၢ်ကီၢ်ပူၤဟီဒုး တၢ်ဂ့ၢ်ကီတအိၣ်ဘၣ်မး ကိညါဝဲဖးဒိၣ်န့ၣ်နီၤ အကစၢ်တဲဝဲဘၣ်လဲၤဝဲဒီးစနိကျါလံဧါ တဲဝဲဒၣ် ယတၢ်တဘၣ်နီတမံၤဘၣ် ကဲထီၣ်ပှၤကညီန့ၣ် သမူတကိးအိၣ်ဒံး တၢ်လၢအရ့ဒိၣ်တမံၤန့ၣ် လိၣ်လၢအိၣ်မူသ့လီၤမး အိၣ်မူကဒါက့ၤလၢကဘၣ်သ့ ကဲထီၣ်ပှၤကညီဒီး ပကဲထီၣ်ပှၤသူၣ်ကၢ်သးဘီၣ်ဆၢကတီၢ်ခါဒီး ပခီဖျိဘၣ်တၢ်ဒီဒူၣ်ဝဲမ့ၢ်ဧါ. တၢ်ဘၣ်ထဲလဲၣ်ကမၣ်ထဲလဲၣ်, ပဝဲနာ်က့သ့ၣ် ပတဲတၢ်တမ့ၢ်လၢပလၢပှဲၤဘၣ်. ပတပိာ်ကျိၤပတနၢကျဲအံၤဘၣ်, ယၤနာ်က့ ယမ့ၢ်အိၣ်ဘၣ်လၢ အပူၤကွံာ်ယဲသိးလၢ ယလဲၤဒ့ခံဒီးခီ ယမ့ၢ်အိၣ်ဘၣ်လၢကီၢ်ချၢယၤလၢယကဒ့ခံယၤဖုတလါ အဃိန့ၣ် အိၣ်ဘၣ်လၢကစၢ်ထံလီၢ်ကီၢ်ပူၤန့ၣ် ကိးညါဒံး, ဟဲတုၤဝဲလၢထံချၢကီၢ်ချၢအံၤ နမၤတဲညါပှၢ်ထီၣ်တစဲးလီၤ, မ့ၢ်ဘၣ်လၢညါဘီၣ်ခါန့ၣ် ကစၢ်န့ၣ်ဒံးဘၣ် သူၣ်ကၢ်သးဘီၣ်သ့ၣ်တဖၣ်ယၤ, ယၤဒီးယတကွၢ်ဆံးကွၢ်တလီၤဘၣ်မး တဲအသီလီၤမး, အကန့ၣ်ယကွၢ်တလီၤဘၣ်. ပုၢ်ဖိဝဲၢ်ဖိ ပှၤသူၣ်ဘီၣ်သးစၢ်သ့ၣ်တဖၣ်မ့ၢ်တူၢ်ဘၣ်ခီၣ်ဘၣ်တၢ်န့ၣ် ကဲထီၣ်တၢ်သးတမုာ်လၢပဂီၢ်ယံၤဘၣ်နီၤ, တမ့ၢ်ပှၤဟီၣ်ခိၣ်ဖိလီၤ. မ့ၢ်မ့ၢ်အိၣ်ကျဲတခါအံၤခီနၤတချုး, ကဲထီၣ်စ့ၢ်ကီးတၢ်သူၣ်တမုာ်သးတမုာ်ဘၣ်ဖးဒိၣ်ညါ, နၢ်ဟူဝဲဒၣ်ကါအံၤန့ၣ် အကစၢ်မၤတဘၣ်လၢၤယံၤဘၣ်, နအိၣ်လၢပဘၣ်ဟ့ၣ်ဂံၢ်ဘါသကိးလိာ်သးလီၤမး. တၢ်မၤလီၤဒုးအိၣ်ဝဲလၢ တဖျါလၢပဒိၣ်ပပှၢ်ဘၣ်န့ၣ်, တၢ်မၤမ့ၢ်လၢတဖျါလၢပဒိၣ်ဘၣ်ဘျီဒၣ် ပှၤဟ့ၣ်နၤစှၤလီၤမး, တနၣ်ရံၣ်မး ကအိၣ်ပှဲၤဘး 12 ဘး 13 ဘးဟီမး. နာ်က့န့ၣ် ပအဲၣ်ဒိးသ့ၣ်ညါသးလၢတၢ်ဟ့ၣ်ကူၣ်ဟ့ၣ်ဖးလိာ်သးမး ဒီပုၢ်ဒီဝဲၢ်သ့ၣ်တဖၣ်လၢလဲၤခီဖျိဘၣ်ဒၣ်လၢပှၤတဝၢတၢ်ဖံးတၢ်မၤမ့ၢ်ဂ့ၤ, လၢမၤညီလၢပှၤတဝၢတၢ်ဖံးတၢ်မၤဒီး လဲၤခီဖျိအမၤလၢရူရတ့သ့ၣ်တဖၣ်န့ၣ် ပလိၣ်ဘၣ်ဝဲဒၣ် အတၢ်ဟ့ၣ်ကူၣ်ဟ့ၣ်ဖးပှၤအံၤ ပတကျၢၤဘၣ်. ပအဲၣ်ဒိးတဲသးန့ၣ်မး. ပဝဲဒၣ်ပတခီဖျိဘၣ်ဒၣ် လၢပှၤတဝၢတၢ်ဖံးတၢ်မၤပဒိးတဘၣ်ယံၤဘၣ်. လိၣ်ဘၣ်ဝဲဒၣ်တၢ်မၤစၢၤ လၢပုၢ်ဖိဝဲၢ်ဖိလၢကဃုစၢၤပှၤကျဲတဘိဘိ ဆှၢက့ၤလၢယိၤကီၢ်မ့ၢ်န့ၣ်ဒီး ပကဆှၢက့ၤကွၢ် သုတအိၣ်ဘၣ်လၢကျဲမုၢ်ကီၢ်ကျဲကပၤတဂ့ၤ. တဘျီခါဒီး မ့ၢ်စ့ၢ်ကီးပှၤဖိတဂၤလၢ လူၤသးဒ်သိးကြဲအံၤလီၤ ဘၣ်ဆၣ်သနာ်က့အီၤဒီး ပှၤကရၢဘီလီၤက့ၤသးလီၤဒီး ယကွၢ်ဒီး အဂ့ၤလီၤလၢပဘၣ်တိစၢၤမၤစၢၤယံၤလီၤမး. ပထံၣ်ဘၣ်ဒ်အံၤ ပသးတမုာ်ယံၤဘၣ် နာ်က့ယဒွးလၢခဲကၢၣ်တနွံ တနွံညါယမုၢ် 6 နံၤမး ယကလဲၤဟးအိၣ်တကိးမး ယဒွး အိၣ်ဒီးယၤဖဲဘၣ်ဝဲဒၣ်မံးနံး 30 ဘျဲၣ်ဧါ. မ့ၢ်ပှၤဟီၣ်ခိၣ်ဖိလီၤမ့ၢ်ဧါ. ဖဲလၢပအိၣ်မူဟီၣ်ခိၣ်ဖိ ဟီၣ်ခိၣ်အဖီခိၣ်တကၠိတလီၢ်အံၤဒီး တသ့ဖဲသ့ဒီး ပကဃုတကိးပှၤကျဲ ပကဟ့ၣ်ကူၣ်ဟ့ၣ်ဖးလိာ်သးမး ပတဲသးယဲန့ၣ်. ပှၤတနီၤနီၤမ့ၢ်ထံၣ်ဒီးကန့ၣ်လီၤဒီး ထံၣ်ဝဲဒၣ်လၢပှၤဝဲန့ၣ်တကျၢၤတကျါဘၣ် တပီၢ်ကျိၤတပီၢ်ကျဲဘၣ်. မ့ၢ်ပှၤဟီၣ်ခိၣ်ဖိန့ၣ် တပီၢ်ကျိၤပီၢ်ကျဲဘၣ်. အဃိန့ၣ် အိၣ်လၢပဘၣ်နၢ်ပၢၢ်လီၤပသးလီၤ ပတဲသးယဲန့ၣ်. တဲဒၣ်ထီဒါလီၤပသးဘၣ် ပတဲဒီးဃုတၢ်သဘံၣ်သဘုၣ်ဘၣ် ပပှၤကလုာ်လီၤ မ့ၢ်ယၤဘၣ်ကီဘၣ်ခဲသ့ၣ် တမ့ၢ်ပှၤဂၤပှၤကလုာ်ဘၣ်. ပတဲလီၤလိၤလီၤ. ပှၤကွၢ်မး ဟးဝံတဲာ်ဝါလၢကျဲကပၤတဂၤနာ်က့ဒၣ် ကွၢ်တဃဲလီၤဒီး ဟးထၢအံၤ အကစၢ်ဟးပိာ်အကျဲဒ်အံၤ တဖျါတဝၢ်ဘၣ်. တၢ်နာ်ကလီၤယလီၤ ဆိကမိၣ်လီၤ. ပကွၢ်ပပှၤကလုာ်ကညီဖိကဒဲကဒဲလီၤမးမ့ၢ်ဧါ. ကလုာ်ဂၤသ့ၣ်ယကွၢ်ယလီၤမး ယတဲလီၤလိၤလီၤ. ယထံၣ်ဒီးယသးကညီၤခဲလၢာ်လီၤ. ယတခွဲးတၢ်ဆၢတလီၢ်ဘၣ် ဘၣ်မၤစၢၤဒီးယမၤစၢၤလီၤ တသ့ဖဲအသ့ လိၣ်ဝဲယၤမီၢ်ထူပှ့ၤ 10 ဧါ, 10 ပှၢ် 20 ပှၢ် 4 ဘးပှၢ် 5 ဘးပှၢ် မ့ၢ်ဃ့ယၤယဟ့ၣ်အီၤ. ပှၤကညီတနီၤတဲဟ့ၣ်တဘူၣ်ဘၣ်မနုၤ ဟ့ၣ်ဘူၣ်ကၠီလီၤယဲ ယတစးတၢ်ဘၣ်. မ့ၢ်လၢကလုာ်ဂၤဒီး ကလုာ်ဂၤနာ်က့အသးကညီၤတၢ်အိၣ်ဒီဒူၣ်ယဲ ပတဲတသ့ယဲဘၣ်. အဃိန့ၣ် ဘၣ်ဆိကမိၣ်ကျဲကိးကပၤဒဲးလီၤမ့ၢ်ဧါနီၤ. ထံၣ်ဘၣ်တၢ်ကါအံၤ ပနၢ်ဟူဘၣ်တဂၤ ပထံၣ်ဘၣ်ယၤဒီး ပသးတမုာ်ယဲဘၣ်. နၢ်ဟူန့ၣ် ကကိညၢ်တကဲး လၢထံၣ်ဘၣ်လၢမဲာ်ဘျီ သးတမုာ်ယဲဘၣ်. ဘျီခါဒီး ဟဲအိၣ်ကိးပှၤ ဟဲဟးလၢပဟံၣ်ပဃီ နာ်က့ဒ်သိးပှၤန့ၣ် ပာ်လုၢ်ပာ်ပှ့ၤပှၤ ပတဲတၢ်သီလီၤ. တၢ်မၤ ပှၤသူၣ်ကၢ်သးဘီၣ်ယၤဒီးနဒွးဘၣ်လီၤ ထံၣ်လိာ်သးဒ်သူၣ်ကၢ်သးဘီၣ်လီၤ နတဲတသ့ယဲဘၣ်မ့ၢ်ဧါ. တၢ်ပှၤသးပှၢ်တဃဲးလံမး တပီၢ်ကျိၤပီၢ်ကျဲဒ်သိး ကြဲးရိမးလၢညါမး အိၣ်ဒံးဒီးမ့ၢ်ဧါ. လၢအမဲရကၤပူၤအံၤ နမၤလၢပှၤသူၣ်ကၢ်သးဘီၣ်လီၤ နတဲသ့လၢၤဝဲဒၣ်န့ၣ် ပှၤဒိၣ်ထီၣ်သီလီၤဒီး ပှၤဒိၣ်ထီၣ်သီဒီး သးလဲလီၤလီၤလွဲၢ်ဝဲန့ၣ်မ့ၢ်ဧါ. အိၣ်ဒီးလၢပကဲမိၢ်ကဲပၢ်ဒီး ပကဲပှၤသူၣ်က့သးပှၢ် ပမ့ၢ်ထံၣ်ပှၤသူၣ်ကၢ်သးဘီၣ်သ့ၣ်တဖၣ်ဒီး ပဘၣ်ဟ့ၣ်ကူၣ်ဟ့ၣ်ဖး ဘၣ်ဟ့ၣ်ဂံၢ်ဘါသကိးလီၤမး ပတဲသးယဲ တၢ်လၢကြၢးမၤတကြၢးမၤ တၢ်လၢကြၢးဟ့ၣ်ကူၣ်တဟ့ၣ်ကူၣ် အိၣ်အမံၤမံၤ ပဘၣ်ဆိကမိၣ်ယဲလီၤမး. အဃိန့ၣ် ပတဲသးဒီပုၢ်ဒီဝဲၢ်ထံဖိကီၢ်ဖိသ့ၣ်တဖၣ်နီၤ, ဃုစၢၤလိာ်သးကျဲ, သုအိၣ် state တဘ့ၣ်ဒီးကိးဘ့ၣ်ဒဲး, ဒီပုၢ်ဒီဝဲၢ်တံၤဖိသကိးဖိသရူးသရၣ်သ့ၣ်တဖၣ်နီၤ, တဲကျၢၤလိာ်သးယံၤ, ဟ့ၣ်ကူၣ်ဟ့ၣ်ဖးထီၣ်သးယံၤ, ပကဘၣ်လဲၤကျဲဒ်လဲၣ်, ပကဘၣ်မၤဒ်လဲၣ်, ပကဘၣ်အီၣ်ဒ်လဲၣ်, ယလိၣ်ဘၣ်သုတၢ်မၤစၢၤတပှၢ်တၢၢ်လီၤမး, ဒ်သိးလၢယအဲၣ်ဒိး ကူစၢၤဝဲဒၣ် ကုၢ်ဒ့တဂၤယၤကျဲအကပိာ်န့ၣ် ယဲန့ၣ်တၢ်လိၤယတဲလိၤလိၤလီၤ. ယတကွၢ်ပှၤဒိၣ်ပှၤဆံးဘၣ်, ယတကွၢ်ပှၤကဲဒိၣ်ကဲထီဘၣ်, ယတကွၢ်ပှၤဖှီၣ်ဖိယာ်ဖိဘၣ်, ယတကွၢ်ပှၤနးပှၤက့ၤဘၣ်. အလီၢ်လၢတိစၢၤမၤစၢၤမ့ၢ်သ့န့ၣ် ယဂုာ်ကျဲးစၢးလီၤ ဃုကျဲဃုကပိာ်လီၤဒီး ပုၢ်ဖိဝဲၢ်ဖိသူၣ်ဘီၣ်သးစၢ်သးဂၤသ့ၣ်တဖၣ် မ့မ့ၢ်ပတခွဲးတၢ်အဆၢအတလီဘၣ်မး, မ့မ့ၢ်ကညီဖိဒ်သိးသိးလီၤအဃိန့ၣ်, ဖဲလၢပှၤတဂၤဘၣ်ကီဘၣ်ခဲဘၣ်နးဘၣ်ဖှီၣ်ဆၢကတီၢ်န့ၣ်ဒီး, ပအဲၣ်ဒိးတဲသးလၢပမၤစၢၤမ့ၢ်သ့မး ပကမၤစၢၤ, ပမၤစၢၤမ့ၢ်တသ့မး ပသုတတဲနးတဲကျံၤအီၤတဂ့ၤဒီး ပသုတကွၢ်ဆံးကွၢ်တလီၤတဂ့ၤမး. လၢဒူလီခိၣ်အံၤန့ၣ် ပှၤအိၣ်မူသ့အါဂၤအါမံၤအါမံၤလီၤမ့ၢ်ဧါ. တနီၤနီၤဒီး ကအိၣ်ဘၣ်ဝဲလၢမုၢ်မုၢ်ခုၣ်ခုၣ်ကအိၣ်, တနီၤနီၤဒီး ကအိၣ်ဘၣ်လၢတၢ်တမုာ်တခုၣ်ဘၣ်ကအိၣ်ဘၣ်မး. ပတဲသးတသ့ဘၣ်မး, ဘၣ်ဆၣ်သနာ်က့ ပမ့ၢ်ထံၣ်လၢပတမူတကိးလီၤဒ့လီၤတီၤဒီး ဘၣ်ကီဘၣ်ခဲဘၣ်နးဘၣ်ဖှီၣ်ဒီး ကဲထီၣ်စ့ၢ်ကီးတၢ်သူၣ်တမုာ်သးတမုာ်ဘၣ်. မ့ၢ်ယၤဒ်ယတဲလိၤလီၤ, ပှၤဂ့ၤဧါယတတဲဘၣ်, ပှၤအၢဧါယတတဲဘၣ်. ပှၤဟီၣ်ခိၣ်ဖိန့ၣ် အတလၢတပှဲၤနီတဂၤဘၣ်, တဂၤတစဲးဒ်တၢ်ကမၣ်ဒ်အိၣ်ကိးဂၤလီၤမးနီၤ, ကနၣ်အိၣ်အဒိၣ်ဒီးအဆံးမး. တဲသးယဲန့ၣ် အဃိတၢ်လၢအရ့ဒိၣ်တမံၤအီၤဒီး ပအဲၣ်ဒိးတဲသးလၢကညီဖိကဒဲကဒဲဒီး ဟ့ၣ်ကူၣ်ဟ့ၣ်ဖးလိာ်သး, ပကဘၣ်မၤဒ်လဲၣ်, ပကဘၣ်လဲၤကျဲဒ်လဲၣ်. နာ်ကစၢ်န့ၣ်တဲမးဝဲဒီး မ့ၢ်တသ့မ့ၢ်တဘၣ်ဘၣ်ဟီဒီး မ့ၢ်ဆှၢသးလၢယိၤကီၢ်ဒီး သးက့ၤလီၤလၢယိၤကီၢ်ဒီး မိၢ်ပၢ်အိၣ်ဒံး ပုၢ်ဝဲၢ်အိၣ်ဒံးမ့ၢ်ဧါ. အိၣ်ဖဲတဂၤပှၤလီၤ ပုၢ်တအိၣ်ဝဲၢ်တအိၣ်လီၤဒီး မၤတဘၣ်ယံၤဘၣ်. တၢ်နးတဘိယဲၢ်မ့ၢ်ဆိကမိၣ် နကထီၣ်အိၣ်လၢပှၤဒၢးဒီယုၢ်လီၤဒီး ပှၤတူၢ်လိာ်နၤတကဲယံၤဘၣ် ပတဲအဒိမ့ၢ်ယၤ နဖံးတၢ်မၤတၢ်မ့ၢ်တသ့မ့ၢ်တဘၣ်န့ၣ် တဲကလီၤဝဲဒ်ကနၣ်ဖိသၣ်ဒိၣ်အံၤ မၤလိ ဒီးဟဲမၤလိဘၣ်တၢ်ဖဲမူမနီၤလီၤ. တမ့ၢ်လၢ ပတဲလၢအမူ ညီလၢပှၤသူၣ်အီၤတသ့ဘၣ် တမ့ၢ်ယံၤဘၣ်, သူၣ်အီၤ ကနၣ်လီၤ ဖံးတၢ်မၤတၢ် ထံဒုၣ်ကီၢ်ဒုၣ်ဂ့ၤသံဝါသံလီၤ. တနီၤနီၤဟီဒီး နးလၢပျၢ်ယဲၢ် နတဲဒၣ်မးတကျၢၤပှၤကညီကျိာ်လၢၤဘၣ် မ့ၢ်တမ့ၢ်ယဲၢ်ဘၣ်. ပတၢ်မူၤတၢ်ဘှီးန့ၣ် ပတွံၢ်ဝဲကၠီလံက့မး. အဃိန့ၣ် ကဲတၢ်သးဘၣ်ဒိဖးဒိၣ်ညါ ကညီဖိကဒဲကဒဲ ပမ့ၢ်ကွၢ်ယၤန့ၣ် တမ့ၢ်ပှၤကလုာ်လၢအဂၤဘၣ်, မ့ၢ်ဒၣ်ပကစၢ်ပှၤကလုာ်လီၤ. အဃိန့ၣ် ယလိၣ်ဘၣ်သုတၢ်ဟ့ၣ်ကူၣ်ဟ့ၣ်ဖးယၤအံၤ, ဒ်သိးလၢယကူစၢၤကျဲအိၣ်ကပိာ်ကဘၣ်အဂီၢ်န့ၣ် မၤတဘၣ်ယံၤဘၣ်ဒီး အဝဲဒၣ်ပတမ့ၢ်ပှၤလၢပှၤပှဲၤ, ပသ့ၣ်ညါလီၤပသးလီၤ. ဖးက့ၤလီၤဒီးအံၣ်တလၢဘၣ်. ကဲဘူးလံ, ကကွဲကိးဘိဃံးကဲ, ယၤဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ မ့ၢ်သ့မ့ၢ်ဘၣ်ဒီး ဟ့ၣ်ကူၣ်ဟ့ၣ်ဖးစၢၤလိာ်သးက့နီၤ. ယကစၢ် ဒီးပှၤသူၣ်ကၢ်သးဘီၣ်ဒိတမ့ၢ်ယတဲဂ့ၤလိာ်သး ယမ့ၢ်တဲဝါလိာ်သးယဲဘၣ်. တမံၤတမံၤတမံၤန့ၣ် ကိး phone လၢယိၣ်ကိးဂၤဒဲးလီၤ ဟံးယ phone number လၢအပူၤကွံာ်သ့ၣ်တဖၣ်န့ၣ် ပဃုစၢၤကျဲကပူၤ လၢအပူၤကွံာ်အီၤဒီး ပတဲဒီပုၢ်ဒီဝဲၢ်ဖိဒိၣ်ကၢ်လံၤသ့ၣ်တဖၣ်ဒီး ကဲပှၤသူၣ်ကၢ်သးကၢ်နာ်က့ အ green မုၢ် green card အိၣ် အမုၢ် ID social သ့ၣ်တဖၣ်အိၣ်ခဲလၢာ်အဃိန့ၣ်ဒီး ပမၤစၢၤသ့ဒိၣ်ကဲ စီၤတၢ်ဖံးတၢ်မၤ ID အဒံးမ့ၢ်တလၢနာ်က့သ့ၣ် ပမၤစၢၤအီၤန့ၣ် မ့ၢ်ယလဲၤဒိဝဲတတး တဒိဝဲတချုး အလဲၤတီၣ်ထီၣ်တၢ်မၤစၢၤန့ၣ် လဲၤတီၣ်တၢ်မၤန့ၣ် မ့ၢ်အံၤတဂၤဒီးတၢ်နာ်အီၤကဲမး, ပှၤပ့ၤတၢ်ကၠီလံဒီး, တုၤလၢပှၤပ့ၤနၤကၠီလံက့ၤလီၤဒီး နမၤကဲထီၣ်ပှၤဟးအိၣ်လၢကျဲကပၤန့ၣ်, အဃိန့ၣ်ဒီးမၤတဘၣ်ဘၣ်ဒီး စနိလီၤကၠီအံၤ ဒုးနာ်အီၤကဲ, သူအီၤလၢဖးလံာ်ဖးလဲၢ်မတၤ, ကွၢ်န့ၢ်န့ၢ်လံလဲၢ်မတၤ ကနၣ်လီၤမး ကိးဝဲနၤ phone မတၤ, အကျၢၤခဲလၢာ်လီၤ, မ့ၢ်တခါအံၤလီၤလၢအတၢ်လီၤတိၢ်လီၤလၢ ပှၤကညီတၢ်ကမၣ်အိၣ်မးနီၤ. အဃိန့ၣ် ပကွၢ်ဆံးကွၢ်သလီၤသးတသ့ဘၣ်, ပကတဲဆူးတဲဆါသးဒီး ပတဲတသ့ယံၤဘၣ်မ့ၢ်ဧါနီၤ. ပမ့ၢ်တဲလၢပှၤဖိဒီးကအိၣ်လၢပဖိဒီး ပမ့ၢ်တဲလၢပဖိဒီးကအိၣ်လၢပှၤဖိဒီးအဃိန့ၣ်န့ၣ် တၢ်တမံၤတမံၤ ပဘၣ်ဆိကမိၣ်ဒီးပဲာ်ထံနီၤဖးလၢအဂ့ၤကတၢၢ်မးနီၤ. ယပှၤဖိအၢ ယတတဲဘၣ်, ပှၤဖိဂ့ၤ ယတတဲဘၣ်, ယဖိအၢ ယတတဲဘၣ်, ယဖိဂ့ၤ ယတတဲဘၣ်လၢယၤယပျးလီၤ. ယတဲဒၣ်လိၤလီၤ. ပှၤတနီၤဒ်အဲၣ်ဒၣ်ဒ့ခံဒီး ပှၤအဲၣ်ဒၣ်ကစၢ်ဖိလီၤ, ပှၤဂၤဖိတအဲၣ်ဘၣ်, တဲဟးဂီၤထံပှၤဂၤဖိလၢအကစၢ်ဖိဒီးပတြၢၤဝဲလဲၣ်လိၤ, အဝဲအိၣ်ယဲန့ၣ်တကလုာ်လီၤ. တမ့ၢ်ကိးဂၤဒဲးဘၣ်မးနီၤ, တဂၤဒ်တဂၤဂၤဒ်အိၣ်တၢ်လီၤမး, ပှၤသ့ၣ်ညါလီၤမးနီၤ. မ့မ့ၢ်ကရ့ဒိၣ်ဒ်တဃူဘၣ်, ဖိတဂ့ၤအတဲတဂ့ၤဘၣ်လီၤ. ကစၢ်မ့ၢ်တဂ့ၤတဲလၢတဂ့ၤဘၣ်လီၤ, တၢ်လိၤတဲလိၤလိၤလီၤ. အဃိန့ၣ် ပထံၣ်ဘၣ်လၢ ဖုဒ့ခွါဒီးအဝဲတူၢ်ဘၣ်ခီၣ်ဘၣ်တၢ်ကအံၤဒီး မၤတဘၣ်ယံၤဘၣ်နီၤ. မ့ၢ်ဆှၢထံလီၢ်ကီၢ်ဝဲဒီး က့ၤမၤလၢပှၤကလုာ်အဂီၢ်ဒီး ကဲဘျုးကဲဖှိၣ်တၢ် မ့ၢ်ဟးအိၣ်လီၤကျဲမုၢ်ကျဲကပၤ နကွၢ်လီၤဟီၣ်စူၤဟီၣ်စး နကွၢ်လီၤလီၤသူၣ်ကညီၤလီၤသးကညီၤ ဒီးခါဆူမဲာ်ညါန့ၣ် ပတဲဒိးတၢ်အိၣ်မူဒၣ်တမ့ၢ်ပှၤလၢအဂ့ၤလၢၤယံၤဘၣ်. နမ့ၢ်ကွၢ်ဒီးပှၤဒိၣ်ဒီးသီသီဖိဒီးပှၤ 20 ဘျဲၣ်လီၤဒီး တမ့ၢ်န့ၣ်ပှၤလၢအပှၢ်ဒံးဘၣ်. အဃိန့ၣ် ကဲထီၣ်ကီတၢ်ခဲတခါလၢ ယတသ့ၣ်ညါလၢကျဲတဘိန့ၣ်ဘၣ်. အဃိန့ၣ် ယလိၣ်ဝဲဒၣ်တၢ်မၤစၢၤတရူးသရၣ်မ့ၢ်ဂ့ၤ ဒ့မုၣ်ဒ့ခွါလၢမၤတၢ်လၢရူလၢတ့လၢပှၤတဝၢရူသ့ၣ်တဖၣ်မ့ၢ်ဂ့ၤနီၤ. လိၣ်ဘၣ်သုတၢ်မၤစၢၤလၢသုကဟ့ၣ်ကွံာ်ဖးယၤဒ်သိးလၢယကဃုစၢၤကျဲလၢတသ့ဖဲအသ့မး, ယကဃုဒီးယတမူတကိးယတရူးသရၣ်သ့ၣ်တဖၣ် မ့ၢ်ဘၣ်က့ၤလၢယိၤကီၢ်ဒီး မ့ၢ်ဘၣ်ဆီၣ်ထွဲမၤစၢၤကဘီယူၤလဲၣ်မတၤလဲၣ်ဒီး ပကဃ့တၢ်မၤစၢၤလၢပုၢ်ဖိဝဲၢ်ဖိလၢအတမူတကိးအိၣ် ဒီးလၢတၢ်အိၣ်ဖှိၣ်ဖိသ့ၣ်တၢ်အိၣ်ဖှိၣ်သ့ၣ်တဖၣ်အအိၣ် ဒ်ပှၤမၤစၢၤလီၤမး ယဆိသးမ့ၢ်ပာ်ဖျါတပှၢ်တဲဒ် ပမၤစၢၤလီၤ တဲအလိၤလီၤမး. အိၣ်ခ့နီၤ ဒီပုၢ်ဒီဝဲၢ်တံၤဖိသကိး အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးဒီး မၤန့ၢ်အီၤကဲနီၤ ဒ်သိးယတဲသုနီၤနီၤ ပူၤဖျဲးတၢ်ခိၣ်ဆူကနၣ်အံၤ မ့တမံၤတမံၤအီၤဒီး ဟ့ၣ်တဲလီၤသးက့နီၤ. ဆူၣ်ချ့ယၤဒီး ယလဲၤ ယလဲၤမုၢ်ဂီၤလၢ ယဟးလိာ်ကွဲ ယဖိခွါဆံးလၢဖး လဲၤတၢ်မၤဟဲက့ၤလီၤဒီး ယလဲၤဟးလိာ်ကွဲမး ယဒုးအီၣ်မ့ၤထံလီၤ ယဘၣ်ဟးလိာ်ကွဲတဘျီတဘျီမး. ကဲသးနီၢ်နီၢ်ဒီး အဝဲလဲၤတၢ်မၤလၢဂီၤခီမး ယတၢ်လၢယမၤလၢမုၢ်နၤခီမးယန့ၣ်မး. အဝဲမ့ၢ်ဟဲက့ၤတုၤဖဲ 3 နၣ်ရံၣ်တခီန့ၣ် ယစးထီၣ်မံမး. ယစးထီၣ်မံဒၣ်ဖဲ 4 နၣ်ရံၣ် တုၤဖဲ 9 နၣ်ရံၣ် ယဂဲၤထၢၣ် 9 နၣ်ရံၣ်တခီ ယလဲၤတၢ်မၤယန့ၣ်မး. ဘၣ် control ကးလၢဒၢးတဂၤလီၤ မၤတဘၣ်ဒီးမ့ၢ်ဧါ. အဃိန့ၣ် တဲတဂ့ၤ ပတဲန့ၣ်တဝံၤဒံးဘၣ်ဒီး ပှၤကတီၢ်ပှၤဃုာ်ဒီး တဲန့ၣ်တဂ့ၤဘၣ်. အဃိန့ၣ် ဘၣ်ထ့တဂၤတဝီတဂၤ အဝဲကဘၣ်ထ့လၢမုၢ်နၤခီ, ယဘၣ်ခိးထ့လၢမုၢ်ဆါခီမး. အဃိန့ၣ် ခရံာ်ဟံၣ်ရိၣ်န့ၣ် တမ့ၢ်လၢဘၣ်ထံၣ်ဝံၣ်ဃ့ဒီးဃဲၤသံတမ့ၢ်ဘၣ်မး. ကဲသးလၢကိးမံအီၤ, လၢက့ၤမီတမံနီတဘျီဒံး အိၣ်ဒီးလၢဒၢးဝဲခံဂၤန့ၣ် အိၣ်တကဲအိၣ်တကီလီၤ ဒီးတကးဟးယဲန့ၣ် တဲလီၤနီၤ အိၣ်ဆူၣ်အိၣ်ချ့ bye bye.